ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. အိၣ်ဆူၣ်လါဆဲးဖျိးဖူစီၤဖိ စဝါဒီခါ စမၤမၤလံကီး အဆိကတၢၢ်န့ၣ် သုးခိၣ်သးညီဖိကပျဲဆိဒီးနသုဘၣ်ဃးဒီးတၢ်ကလုၢ်တခါအံၤမ့ၢ်ဝံၤမးဒီး သုးခိၣ်သးညီဖိကပဲာ်ထံနီၤဖးက့ၤလၢခံန့ၣ်လီၤ. ကၠီနဒါပှၤ လဲၤဖီၣ်တၢ်ပှဲၤမး ပှၤလဲၤဖီၣ်တၢ်ပှဲၤ ကၠီနဒါပှၤ ကံကၠီဒိၣ်န့ၣ်လီၤ. အဝဲစဲအကဒိၣ်တတဲလီၤမး အဝဲတဲဒၣ်ပှၤလဲၤဖီၣ်တၢ်န့ၣ် ကၠီနဒါဒီးကၠီဒိၣ်ပှဲၤမး အဝဲတဲဝဲ အဝဲစဲလၢဖဲန့ၣ်လီၤမး. ဘၣ်ဃးလၢစီၤဒါဖိတဂၤအံၤအဂ့ၢ်န့ၣ် ပှၤဟးစိာ်ဆှဲဝဲဒၣ်ခိၣ်နၢ်အါဂၤလီၤ. ပှၤစိာ်ဆှဲမိၢ်ဆဲးသူဒီးတမ့ၢ်မိၢ်ဆဲးသူဘၣ်, ပှၤစိာ်ဆှဲဝဲဒၣ်သုးခိၣ်နၢၤဒါမၠးဒီးတမ့ၢ်သုးခိၣ်ဒါနါမၠးဘၣ်, ပှၤစိာ်ဆှဲဝဲဒၣ်စီၤဒိၣ်ဒီးတမ့ၢ်စီၤဒိၣ်ဘၣ်. အဃိန့ၣ် သုမ့ၢ်မၤန့ၢ်ဘၣ်တၢ်အထံအထါ ထံထံဆးဆးမးဒီး သုမ့ၢ်ဘၣ်စိာ်ဆှဲန့ၣ်စိာ်ဆှဲအီၤ. သုဟးစိာ်ဆှဲနါစိၤအံၤန့ၣ် သုလီၤမၢ်သ့စ့ၢ်ကီးန့ၣ်လီၤ. အဃိန့ၣ်လၢစီၤဒါဖိတဂၤအဂ့ၢ်န့ၣ် ပှၤဟးတဲနါစိၤဒၣ် ဒီးပှၤဟးစိာ်ဆှဲနါစိၤဒၣ် တကုဒီးဟီၣ်ခိၣ်ဒီတဖျၢၣ်ညါအံၤလီၤ. တၢ်အံၤမၤသးဒ်သိးဒီး ပှၤသးပှၢ်ကတိၤဒိဝဲထံဒိၣ်လီၤဒီး တပှီၤလီၤထွံ, ဒီးထွံၣ်တဒုထံၣ်စိဝဲဒၣ်လၢဒၣ် ထံချၢၣ်သးန့ၣ် မိၤစိဃီၤဝဲဒၣ်န့ၣ်လီၤ. ထံၣ်ဝဲဒၣ်လၢသ့ၣ်ကိၢ်လၢ်လီၤထွံဒီးဆိကမိၣ်ဝဲဒၣ်လၢဒၣ်ဒ့ၣ်ဖိညၣ်ဖိဒီးမိၤစိဝဲဒၣ်ဒ်န့ၣ်အဃိလီၤ. အဃိန့ၣ်ဒီးတဘၣ်မိၤစိဒၣ်ဒ်န့ၣ်တဂ့ၤ. မ့ၢ်လၢစီၤဒါဖိတဂၤအတၢ် မ့မ့ၢ်အတၢ်သံသၢပျၢၤန့ၣ် တမ့ၢ်ပှၤနီတဂၤဘၣ်. စီၤဒါဖိန့ၣ် ကက့ၤထီၣ်မူဒဲးဒ်သိးဒီး ဝံယၡါယၤလၢလဲၤစီဆှံပူၤန့ၣ် အဝဲက့ၤမူဒဲးဝဲလီၤ. ယတၢ်ဆိကမိၣ်န့ၣ် စီၤဒါဖိန့ၣ် ကက့ၤမူဒဲးဒ်သိးဒီး ဝံယၡါယၤလီၤ. တမ့ၢ်ပှၤနီတဂၤဘၣ်, တမ့ၢ်အသံဘၣ်, ကက့ၤမူဒဲးလၢမူခိၣ်အဘီမုၢ်န့ၣ်လီၤ. ယအဲၣ်ဒိးတဲဘၣ်သုဒ်လီၤ, သုတဘၣ်ဟးစိာ်ဆှဲနါစိၤတၢ်တဂ့ၤမး, ကဲထီၣ်ဝဲဒၣ် တၢ်ဆိကမိၣ်ဆိကမးဒီး ထံဖိကီၢ်ဖိဒီးကမျၢၢ်လၢအနၢ်ဟူဝဲတဖၣ်န့ၣ် ကဲထီၣ်တၢ်ဆိကမိၣ်ဆိကမး, ကဲထီၣ်တၢ်လီၤမုၢ်လီၤဖး, ကဲထီၣ်ဝဲဒၣ် လၢထံဖိကီၢ်ဖိဒီးပခိၣ်ပနၢ်အဘၢၣ်စၢၤန့ၣ် ကကဲတၢ်လီၤမုၢ်လီၤဖးလီၤ. ဒီးအဝဲသ့ၣ်အတၢ်ဆိကမိၣ်ကမၣ်ဘၣ် ပခိၣ်ပနၢ်, ဒီးအတၢ်ဆိကမိၣ်ကမၣ်ဘၣ် ပဝဲဒၣ်ပတံၤဖိသကိးဖိဒီးတဂၤဒီးတဂၤ အတၢ်ဆိကမိၣ်ဆိကမး, ဆိကမိၣ်ဆိကမးဘၣ်န့ၣ်လီၤ. ဒ်သိးဒီးသုးခိၣ်သးညီဖိတဲလၢညါအသိးလီၤ, တၢ်ကရၢကရိအိၣ်ဝဲဒၣ်အါဖု လၢကဘၣ်ဃုသ့ၣ်ညါဝဲဒၣ်တၢ်ဂ့ၢ်အဖီခိၣ်န့ၣ် ဃုသ့ၣ်ညါဝဲဒၣ်တန့ၢ်ဘၣ်. Computer ဒီး internet လဲၣ်န့ၣ် မၤတၢ်သ့ထဲစ့လီၤ. စ့ဟဲနုာ်ဆံးအါလဲၣ်, စ့ဟးဒီးဆံးအါလဲၣ်, ပှၤဆှၢစ့ထဲလဲၣ်, စ့ဟးလီၤမၢ်, စ့အိၣ်ဧါ, စ့လီၤမၢ်လၢမတၤဟုၣ်ဒီးမတၤဟုၣ်န့ၣ် ဃုသ့ၣ်ညါဝဲဘၣ်ဂ့ၤမး. မ့မ့ၢ်စီၤဒါဖိတဂၤအတၢ်လီၤမၢ်အဖီခိၣ်န့ၣ် ဃုသ့ၣ်ညါဝဲတဘၣ်ဘၣ်. အဃိန့ၣ် တနုာ်လီၤလၢ internet လဲၣ်ပူၤဘၣ်, ဒီးတၢ်တဃုသ့ၣ်ညါအီၤဘၣ်, ဒီးတၢ်အိၣ်မံသူၣ်မံသးအီၤဒ်န့ၣ်လီၤ. ပထံၣ်ဘၣ်လၢမုၢ်မဆါတနံၤညါန့ၣ် internet လဲၣ်မ့ၢ်ဂ့ၤ computer မ့ၢ်ဂ့ၤ တၢ်လဲၤထီၣ်လဲၤထီဝဲအါမးလီၤ. တၢ်ဃုသ့ၣ်ညါအီၤဘၣ်ဂ့ၤမး, မုၢ်မဆါတနံၤညါတုၤလၢစီၤဒါဖိတဂၤတၢ်လီၤမၢ်ထံန့ၣ် ပှၤဃုသ့ၣ်ညါအီၤတန့ၢ်ဘၣ်. ဃုသ့ၣ်ညါအီၤန့ၣ် စ့ဟဲနုာ် စ့ဟးထီၣ်ထဲလဲၣ်, စ့အိၣ်တီၢ်ထဲလဲၣ်, မတၤဟုၣ်အီၤစ့တဂၤလဲၣ်, မတၤဆှၢစ့တဂၤလဲၣ် ဃုသ့ၣ်ညါဝဲဘၣ်ဒ်န့ၣ်လီၤ. ဒီပုၢ်ဝဲၢ်ခဲလၢာ်သ့ၣ်ဧၢ, ဖဲလၢ computer ဒီး internet လဲၣ်မး ဃုသ့ၣ်ညါအီၤတဘၣ်ဘၣ်န့ၣ် သုကဃုသ့ၣ်ညါလၢဒၣ်သုခိၣ်နူာ်ပူၤန့ၣ် ဟးဃုစိာ်ဆှဲလိာ်သးတဂ့ၤ. အဃိန့ၣ် ကကဲထီၣ်တၢ်လီၤမုၢ်လီၤဖး, ကကဲထီၣ်တၢ်ဆိကမိၣ်ဆိကမး, ဒီးကကဲထီၣ်ဝဲဒၣ်တၢ်မိဆံမိဆဲလိာ်သး, အဃိန့ၣ်ဒီး တဘၣ်ဟးစိာ်ဆှဲနါစိၤတၢ်တဂ့ၤ. လၢအပူၤကွံာ်န့ၣ် ကီၢ်သူလ့ၤလီၤ. အခဲအံၤတမ့ၢ်လၢၤဘၣ် ကီၢ်သူလ့ၤလၢၤဘၣ်, မ့ၢ်ဝဲဒၣ် KNU တၢ်ပၢၢ်ဆၢ, KNU အသုးမုၢ်သံၣ်ဘိလီၤ, တမ့ၢ်လၢၤဘၣ် ကီၢ်သူလ့ၤလၢၤဘၣ်, ကီၢ်သူလ့ၤန့ၣ်လီၤမၢ်လံ. လၢသုးခိၣ်သးညီဖိအစိၤဝဲန့ၣ် မ့ၢ်ယါ ချဲဘဲးမး ချဲဘဲးလၢအိၣ်လၢခိၣ်စီအလိၤန့ၣ်မး ကွဲးလီၤဝဲဒၣ်ကညီသုးမုၢ်ဒိၣ်ကီၢ်သူလ့ၤလီၤ. ခဲကနံၣ်န့ၣ် နထံၣ်လၢၤဘၣ်လၢကညီသုးမုၢ်ဒိၣ်ကီၢ်သူလ့ၤလၢၤဘၣ်, ကီၢ်သူလ့ၤလီၤမၢ်လံ. အဃိန့ၣ် ပဘၣ်သ့ပလီၢ်ပဒီပသးလၢခီဖျိလၢဒၣ်လၢအပူၤကွံာ်န့ၣ် မ့ၢ်ဝဲဒၣ်ကီၢ်သူလ့ၤလီၤ. အခဲကနံၣ်န့ၣ် KNU တၢ်ပၢၢ်ဆၢအဃိန့ၣ် သုကဘၣ်အိၣ်ဒီးတၢ်ပျံၤတၢ်ဖုးလီၤ. လၢအပူၤကွံာ်န့ၣ် သဝီတဖျၢၣ်န့ၣ် အိၣ်စ့ၢ်ကီးဒီးအခိၣ်ဒီးအနၢ်, အိၣ်ဒီးကရၢခိၣ်တၢ ကရၢခိၣ်ခံဒီးအနဲၣ်ရွဲၣ်, ဂၢၤသးခိၣ်တၢ ဂၢၤသးခိၣ်ခံဒီးအနဲၣ်ရွဲၣ်, တုၤလၢဒၣ်ပှၤကီၢ်သူလ့ၤလိၣ်ဘၣ်တၢ်အီၣ်တၢ်အီမ့ၢ်ဂ့ၤ, လိၣ်ဘၣ်ဟုဆၣ်မံဆွံမ့ၢ်ဂ့ၤ, လိၣ်ဘၣ် မ့ၢ်ယါလိၣ်ဘၣ်တၢ်အီၣ်တၢ်အီလၢဒၣ် ပကအီၣ်အဂီၢ်န့ၣ် ပကဘၣ် လဲၤလၢကရၢခိၣ်ဒီး ကဘၣ်သုးပီၣ်တီပီၣ် လဲၤမံတတုၤဘၣ်, ဒီးလဲၤမံဒၣ်တချုးဘၣ်, ဒီးလဲၤလီၤလၢသဝီပူၤမံတသ့ဘၣ်, ဒီးကရၢခိၣ်ဒီးထံဖိကီၢ်ဖိမ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်န့ၣ် နကဘၣ်ကွဲးအီၤလၢလဲၣ်. ဒီးလၢကရၢပူၤန့ၣ် လၢသဝီပူၤန့ၣ်အိၣ်စ့ၢ်ကီးဒီးကရၢခိၣ်မုၣ်, ဒီးဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤန့ၣ် ဘၣ်ထွဲဒီးကရၢခိၣ်မုၣ် ဒီးဘၣ်ထွဲဒီးကရၢခိၣ်စ့ၢ်ကီးလီၤ. ဒီးတုၤလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ်ကီၢ်သူလ့ၤခိၣ်နၢ်တဂၤအလံာ်ပရၢဒီး အဝဲသ့ၣ်ဟးဃုထၢဝဲဒၣ်တၢ်အီၣ်တၢ်အီ, ဟးဃုထၢဝဲဒၣ်တဒုးအံသးဆိကမိၣ် ပှဲၤဒၣ်တၢ်သးအိၣ်အဖီခိၣ်ဒီး ဆှၢထီၣ်ဝဲဒီးဆူဒၣ်ကီၢ်သူလ့ၤဒီး အီၣ်မးတလၢာ်လၢၤဘၣ်. မ့ၢ်ဘၣ်ဃးလၢတၢ်ခိတၢ်သွဲလၢခၢၣ်ဖိသံၣ်ဖိ, မ့ၢ်ဝဲစံာ်ဖိဝီဖိသဲးမုၢ်သဲး